လၢအဂ့ၤ ဒီပုၢ်ဒီဝဲၢ်တံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ်, ဒီပုၢ်ဒီဝဲၢ်သ့ၣ်တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢနဲၣ်အီၤနၢ်အတၢ်ကစီၣ်တခါ, အဝဲကွဲးလီၤဘၣ်ဃးဒီး အဝဲ ภาคใต้ အဂ့ၢ်အကျိၤ, ပှၤလၢအိၣ်ဘၣ်လၢယိၤကီၢ်ဒီး ယဆိကမိၣ်သးပမ့ၢ်ကိးလၢ ภาคใต้ ဒီး သုကသ့ၣ်ညါလီၤ, မ့ၢ်ဝဲဒၣ်ယိၤကီၢ်တၢ်လီၢ်တတီၤလၢအဘူးလီၤဝဲဒၣ်အသးဒီး Malaysia အကီၢ်, ဖဲန့ၣ်န့ၣ်ဒီး ပထံၣ်လၢတၢ်တၢထီၣ်တၢလီၤဒီယုၢ်လီၤ, ပှၤဖဲန့ၣ်သ့ၣ်တဖၣ်န့ၣ် တနီၤန့ၣ် အသုဝဲသ့ၣ်တဖၣ်လၢအဲၣ်ဒိး ပၢလီၤအနီၢ်ကစၢ်သးဒၣ်ဝဲ, အဲၣ်ဒိးကဲထီၣ်ထံကီၢ်ဒၣ်ဝဲစ့ၢ်ကီး, အဃိသတးဒီးန့ၣ် အသုဝဲသ့ၣ်တဖၣ်အိၣ်ဒီးတၢ်ကူၣ်အၢကူၣ်သီ, ကူၣ်သံကူၣ်ဆါ ယိၤအပဒိၣ်ယိၤသုးသ့ၣ်တဖၣ်ကဲထီၣ်အသးတလီၢ်လီၢ်လီၤ. အဃိသတးဒီးတၢ်တခီညါအံၤ ပထံၣ်လၢတၢ်ကစီၣ်န့ၣ် အသုဝဲဟဲက့ၤဟူးဂဲၤအါထီၣ်ကဒီးဝဲဒၣ်လံ, ဟဲသးလၢမနုၤဂ့ၢ်မနုၤကျိၤလဲၣ်ဒုးပတဲတဘၣ်ဘၣ်. အဃိသတးဒီးန့ၣ် နဲၣ်အီၤနၢ်တၢ်ကစီၣ်ကွဲးလီၤဝဲဒၣ်ဖဲ တၢ်တနံၤညါအံၤ ကကအံၤအခိၣ်တီတဲဝဲဒၣ်လၢ นราป่วนหนัก คนร้ายบึ้มต่อเนื่อง 2 วันติด ล่าสุด วางระเบิดทหารพราน เจ็บอีกสามนาย အဝဲန့ၣ်မ့ၢ်ဝဲဒၣ် တၢ်ကစီၣ်အခိၣ်တီ တၢ်လၢနရၤန့ၣ် အခီပညီ นราธิวาส တၢ်လီၢ်လၢဘူးလီၤဝဲဒၣ်အသး ဘူးလီၤဝဲ ဘူးတၢ်လီၤအသးဒီး Malaysia ကီၢ်ဆၢ, ဖဲန့ၣ်န့ၣ် တဲဝဲဒၣ် ပှၤအၢဖှိၣ်သ့ၣ်တဖၣ်န့ၣ် လဲၤပာ်လီၤဝဲဒၣ်မ့ၣ်ပိၢ်ခံသီဘူးတၢ်လီၤသးလံ. အဃိသတးဒီးဖဲအပူၤကွံာ်ကိၢ်ကိၢ်လၢၤလၢၤအံၤ တဲဝဲဒၣ် လဲၤပာ်လီၤဝဲဒၣ်မ့ၣ်ပိၢ်ဘၣ်ဒိဝဲဒၣ်ယိၤသုးဖါသူသၢဂၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 24 12 2024 ဖဲဟါခီလီၤ 4 နၣ်ရံၣ် 13 ပနံး ဖဲအပူၤကွံာ်အံၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ် အဝဲကွဲးကဒီးဝဲဒၣ်ကကအံၤ တဲဝဲဒၣ်ဖဲတၢ်တနံၤညါအံၤ 24 12 2024 ဂီၤခီ 9 နၣ်ရံၣ်တခီ, တဲဝဲဒၣ်လၢပှၤဘၣ်မူဘၣ်ဒါန့ၣ်ဒီး ဒိးန့ၢ်ဘၣ်ဝဲဒၣ်တၢ်ကစီၣ် လၢဘၣ်တၢ်ပာ်လီၤဟုၣ်ဝဲဒၣ်မ့ၣ်ပိၢ် လၢကျဲမုၢ်ပူၤတဲဝဲဒၣ်. အဃိသတးဒီးန့ၣ်ဒီး တဲဝဲဒၣ်လၢပှၤလၢအဝဲ လ့ထီၣ်လ့လၢာ်ဖဲဖဲန့ၣ်န့ၣ် အိၣ်ဝဲဒၣ်ယိၤသုးဖါသူနီၣ်ဂံၢ် ခီနီ ร้อย ฉก ทพ ฉก န့ၣ် เฉพาะกิจ ทหารพราน 496 ဃု ဘၣ်ဖဲအသုဝဲသ့ၣ်တဖၣ်န့ၣ်ဒီး ဟးဆှၣ်ဝဲဒၣ်ကျဲမုၢ်ခိၣ် မ့ၢ်ဟးလၢခီၣ်ဟးလၢကါဒုးတဲတဘၣ်ဘၣ်, လဲၤတုၤဝဲဒၣ်ဖဲတိၤတဘိ, ဖဲန့ၣ်န့ၣ် သဝီန့ၣ်ကိးဝဲဒၣ် ไอกาเซ ศรีสาคร นราธิวาส ဖဲန့ၣ်န့ၣ် တဲဝဲဒၣ်ဘၣ်တိၢ်လီၤဝဲဒၣ်အသးဒီးပှၤအၢဖိဖဲန့ၣ်န့ၣ် တၢ်ခးလီၤသးကဲထီၣ်ဝဲဒၣ်ယံာ်ဝဲ 5 ပနံး, အဃိသတးဒီးပှၤအၢဖိလၢအိၣ်ခိးခးတၢ်န့ၣ်ဒီး တၢ်ကစီၣ်တဲဝဲဒၣ်လၢအသုဝဲသ့ၣ်တဖၣ်န့ၣ် ခီဖျိလၢသ့ၣ်ညါကျဲဖဲန့ၣ်ဂ့ၤဂ့ၤဘၣ်ဘၣ်အဃိသတးဒီး စံၣ်ဖျဲးကွံာ်ဝဲဒၣ်န့ၣ်လီၤ. တုၤမ့ၢ်လၢတၢ်ကဲထီၣ်သးဝံၤဘျီန့ၣ်ဒီး တဲဝဲဒၣ်လၢ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လဲၤနုာ်လီၤကွၢ်ဝဲဒၣ်တၢ်လီၢ်တၢ်ကျဲ လၢအဝဲမ့ၣ်ပိၢ်ပိၢ်ထီၣ်ဝံၤဘျီတၢ်ခးလီၤသးကဲထီၣ်န့ၣ်ဒီး ဖဲန့ၣ်န့ၣ်နီၤ ထံၣ်ဘၣ်ဝဲဒၣ် မ့ၣ်ပိၢ်အက့ၢ်အခီသ့ၣ်တဖၣ် ဝံၤဘျီန့ၣ်ဒီး ပှၤဘၣ်မူဘၣ်ဒါ ဘၣ်မၤနီၣ်မၤဃါ ဒိဃာ်ဝဲဒၣ်တၢ်ဂီၤတၢ်ဖီၣ်သ့ၣ်တဖၣ်န့ၣ်လီၤ. မ့မ့ၢ်လၢတၢ်ပိၢ်ထီၣ်အလီၢ်န့ၣ် တဲဝဲဒၣ်လၢထံၣ်ဘၣ်ဝဲကဲထီၣ်မးတၢ်ပိာ်ဖးယီၤတဆူညါ တီတီဝဲဒၣ် ကျဲမုၢ်ခၢၣ်သးန့ၣ် အိၣ်ဒီးဘိအက့ၢ်အခီသ့ၣ်တဖၣ်စ့ၢ်ကီး ဒီးမ့ၣ်ပိၢ်န့ၣ် ဘၣ်တၢ်မၤပိၢ်ထီၣ်ဝဲဒၣ်လၢ battery ကွံာ်ဝဲဒၣ်ပျံၤလၢတၢ်ခဲကျါလၢန့ၣ်န့ၣ် မ့ၣ်ပိၢ်န့ၣ်ပာ်ဝဲဒၣ်လၢကျဲမုၢ်ခိၣ်န့ၣ် ကနၣ်ပှၤဘၣ်မူဘၣ်ဒါဟဲဘူးလံဒီး အဝဲထံၣ်ဝဲဒၣ် battery န့ၣ်ဒီး မ့ၣ်ပိၢ်န့ၣ်ပိၢ်ထီၣ်ချုးကလာ် ဝံၤဘျီန့ၣ်ဒီး နုာ်လီၤခးဝဲဒၣ်ယိၤသုးဖါသူလၢဟးဆှၣ်တၢ်သ့ၣ်တဖၣ်န့ၣ် ဖဲန့ၣ်န့ၣ်ဒီး တဲဝဲဒၣ်ခးလိာ်သးကယံာ်ဝဲဒၣ် 5 ပနံး, ဝံၤဘျီန့ၣ် တဲဝဲဒၣ်ဖဲတၢ်ကဲထီၣ်သးအလီၢ်တဘူးတယံၤဘၣ်န့ၣ်ဒီး ထံၣ်စ့ၢ်ကီးဝဲဒၣ် ကျိအခံ M16 အချံ လီၤတဲာ်ဖဲန့ၣ် ပှဲၤကျဲမုၢ်ခိၣ်ယံၤလီၤ တဲဝဲဒၣ်. ခီပညီကမ့ၢ်ဝဲဒၣ်ဖဲပှၤအၢဖိသ့ၣ်တဖၣ်ဆၢထၢၣ်ခိးခးဝဲဒၣ် ယိၤသုးဖါသူသ့ၣ်တဖၣ်အလီၢ်န့ၣ်လီၤ. ဒီးတၢ်တဘျီန့ၣ်ဒီး တဲဝဲဒၣ်ယိၤသုးဖါသူန့ၣ် ဘၣ်ဒိဝဲဒၣ်သၢဂၤ ကိးဖျါထီၣ်ဝဲဒၣ်အမံၤအတၢ်လၢာ်ကၠီလီၤ ကိးဝဲဒၣ် สิบเอก อำพล คงเมือง 33 နံၣ်, อาสาสมัครทหารพราน ลีซาน อูเซง 28 နံၣ်, ဝံၤဘျီန့ၣ်ဒီး อาสาสมัครทหารพราน อำพันธ์ ชาวซุ่ม အသးအိၣ်ဝဲဒၣ် 33 နံၣ်, ခဲလၢာ်သၢဂၤလၢာ်န့ၣ် ဘၣ်တၢ်ဆှၢအီၤလၢ ศรีสาคร အတၢ်ဆါဟံၣ်လၢအိၣ်ဘူးအိၣ်တံၢ်ဖဲဖဲန့ၣ်န့ၣ် ဝံၤဘျီန့ၣ်ဒီး ဘၣ်တၢ်လဲၤဆှၢကဒီးအီၤဆူ အဝဲဒၣ် นราธิวาส สงขลานครินทร์ นราธิวาสราชนครินทร์ အတၢ်ဆါဟံၣ်ဆူမဲာ်ညါတပတီၢ်ကဒီးန့ၣ်လီၤ. အဝဲန့ၣ်ဒီးတၢ်ကဲထီၣ်ဝဲဒၣ်သးဖဲ 9 နၣ်ရံၣ်ဘျဲၣ် ဖဲ 9 နၣ်ရံၣ်ခီနီၤတခီအဆၢကတီၢ်, ဝံၤဘျီန့ၣ် တၢ်ကစီၣ်န့ၣ်ဒီး ကွဲးကဒီးဝဲဒၣ်ကကါအံၤ, တဲဝဲဒၣ်ဖဲတချုးတုၤ 9 နၣ်ရံၣ်တခီ ဖဲအပူၤကွံာ်ဘၣ်န့ၣ် ဂီၤန့ၢ်န့ၣ်ဒံး ဖဲ 7 နၣ်ရံၣ် 45 မံးနံး တၢ်တနံၤဃီန့ၣ်လီၤ. အခီပညီဖဲတၢ်တဂီၤညါအံၤသ့န့ၣ်, ဖဲတၢ်တဂီၤညါအံၤ ကဲထီၣ်သးဖဲ 9 နၣ်ရံၣ်တခီတဘျီ တချုး 9 နၣ်ရံၣ်တခီဘၣ် 7 နၣ်ရံၣ် 45 မံးနံးန့ၣ် ကဲထီၣ်သးလၢအဂၤတတီၤစ့ၢ်ကီးတဲဝဲဒၣ်, ဖဲန့ၣ်န့ၣ် တဲဝဲဒၣ်ယိၤသုးခဲလၢာ်န့ၣ်ဒီး ဃုဂၤ အသုဝဲသ့ၣ်တဖၣ်န့ၣ်ဒီး အဝဲ ဟးဟ့ၣ်ဝဲဒၣ်ကၠိသရၣ်သ့ၣ်တဖၣ်န့ၣ် တၢ်ဘံၣ်တၢ်ဘၢ, တၢ်လၢဖးတၢ်န့ၣ် တဘျီဘျီန့ၣ် ကကန့ၣ် ကၠိသရၣ်မ့ၢ်လဲၤမၤတၢ်န့ၣ်ဒီး ဘၣ်ယိၣ်ဝဲဒၣ်လၢပှၤ လၢအပူၤကွံာ်တဘျုးနံၣ်လံ ကၠိသရၣ်ဘၣ်တၢ်ခိးမၤသံအီၤ လၢကျဲမုၢ်ပူၤအဃိသတးဒီး စးထီၣ်ဖဲန့ၣ်ဝံၤအလီၢ်ခံန့ၣ်ဒီး ပှၤလၢအကဲကၠိသရၣ်သ့ၣ်တဖၣ် မ့ၢ်လဲၤမၤလိတၢ်န့ၣ် ဘၣ်မၢဝဲဒၣ်ယိၤသုးသ့ၣ်တဖၣ်န့ၣ်လဲၤဆှၢ, အဃိသတးဒီးန့ၣ် တဲဝဲဒၣ်ယိၤသုးဃုဂၤအံၤန့ၣ် အဝဲဟံးန့ၢ်ဝဲဒၣ်ကၠိသရၣ်သ့ၣ်တဖၣ် အတၢ်ဘံၣ်တၢ်ဘၢ ဖဲန့ၣ်န့ၣ်ဒီး ပာ်ဝဲဒၣ်ကိးဝဲဒၣ် မီတကာလၢ ပကတဲဒ်လဲၣ် လၢအိၣ်ဒီးတၢ်ဒီသဒၢန့ၣ်တဘ့ၣ်, ဆိုင်ကယ်န့ၣ်တခိၣ်တဲဝဲဒၣ်, ဖဲတၢ်လီၢ်ကဲထီၣ်ဝဲဒၣ်အသးသဝီခံဖျၢၣ်ကပၤ သဝီကိးဝဲဒၣ် တၢ်လိၣ်နဲအါမးသဝီ မူၤထံၣ်စံး ဝံၤဘျီမတၤဒုလီၤ, အဝဲကဲသဝီခံဖျၢၣ်ဆဲးဆၢမး မူၤကၣ်ဒီးမူၤစံးတဲဝဲဒၣ်, ဖဲန့ၣ်န့ၣ်ဒီး ဖဲလၢကၠိသရၣ် လဲၤနီၣ်ဝဲဒၣ်ကါ အဆၢကတီၢ်လဲၤဝဲဒၣ်ဒီးယိၤသုးဖဲန့ၣ်အခါန့ၣ်ဒီး တဲဝဲဒၣ်ပှၤအၢဖိန့ၣ် မၤပိၢ်ထီၣ်ဝဲဒၣ်မ့ၣ်ပိၢ်န့ၣ် ထၢကလး ဂ့ၤကလး တဲဝဲဒၣ်ဘၣ်ဝဲဒၣ်ဖဲကၠိသရၣ်ဒီးသုးသ့ၣ်တဖၣ်န့ၣ် လဲၤတလၢကွံာ်ဝဲဒၣ် တစဲးဖိန့ၣ်ဒီး အသုဝဲမၤပိၢ်ထီၣ်တၢ်အတၢ်န့ၣ် ပိၢ်ထီၣ်စဲးခံတစဲးဖိဒီး အဃိသတးဒီးန့ၣ် ဖဲန့ၣ်န့ၣ်ဒီး ပှၤဘၣ်မူဘၣ်ဒါမ့ၢ်ဂ့ၤ, ပှၤသဝီဖိမ့ၢ်ဂ့ၤ, တၢ်ဘၣ်ဒိဘၣ်ထံးတအိၣ်ဘၣ် တဲဝဲဒၣ်. တုၤမ့ၢ်လၢတၢ်ကဲထီၣ်သးကန့ၣ်ဝံၤဘျီန့ၣ်ဒီး ပှၤဘၣ်မူဘၣ်ဒါဘၣ်ပံးက့ၤဝဲဒၣ် ကျဲမုၢ်ကျဲဘိသ့ၣ်တဖၣ်န့ၣ် ဒ်သိးဒီး ကလူၤဖီၣ်လူၤစၢလူၤဃိကဒါက့ၤ ပှၤလၢအဟူးဂဲၤလၢတၢ်တဘျီညါအံၤန့ၣ်လီၤ. အဝဲန့ၣ်ဒုးပှၤတသ့ၣ်ညါဘၣ်နီၤ ပှၤလူၤအကစၢ်တချုးဘၣ် ယဆိကမိၣ်သး ဘၣ်ဆၣ်သနာ်က့ဒီးန့ၣ်ဒီး ဒ်မူဒါအိၣ်သိး ပှၤဘၣ်ပံးဝဲဒၣ်ကျဲဒီးလူၤဖီၣ်ပှၤသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် တကးဒံးဘၣ် တဲဝဲဒၣ် အဝဲန့ၣ်တၢ်တနံၤညါအံၤ 7 နၣ်ရံၣ် 45 မံးနံးတဘျီ, 9 နၣ်ရံၣ်တခီတဘျီ ဖဲတၢ်တဂီၤညါအံၤ လၢမဟါတနံၤန့ၣ် ကဲဝဲချုးတပျၢ်တဲဝဲဒၣ်, ဖဲမဟါ 23, 12, 2024 ဖဲမုၢ်ဃ့လီၤ 3 နၣ်ရံၣ်အမံးနံး 50 န့ၣ် တဲဝဲဒၣ် ပှၤအၢဖိမ့ၢ်ဖဲလဲၣ်တဒူၣ်လဲၣ်ဒုးတဲတဘၣ်ဘၣ် လဲၤပာ်လီၤဝဲဒၣ်မ့ၣ်ပိၢ် နီၣ် วางระเบิดที่บริเวณเส้นทางจากเขตเทศบาลปะรุลู နီၣ် လဲၤပာ်လီၤဝဲဒၣ် လၢတၢ်လီၢ် နီၣ် ကိးဝဲဒၣ် ပးလူရူအတၢ်လီၢ် ဝံၤဘျီန့ၣ်ဒီး အဝဲဒၣ်တၢ်လီၢ်ဃီန့ၣ် ကိးဝဲဒၣ်လၢ สุไหงปาดี นราธิวาส ဖဲန့ၣ်န့ၣ်ဒီး တဲဝဲဒၣ်လၢပှၤဘၣ်ဒိဝဲဒၣ် ခဲလၢာ်န့ၣ် သၢဂၤ နီၣ် จำนวนสามคน သၢဂၤန့ၣ်မ့ၢ်ဝဲဒၣ် ယိၤသုး ယိၤခီနီၣ် ယိၤသုး အဝဲအသးအနံၣ် 50 တဂၤ, တၢ်တဂၤန့ၣ်ဒုးတဲဝဲဒၣ်နီၢ်သးကစီဒီ နီၣ် ဘၣ်ဆၣ်နာ်က့ဒီး တဲဝဲဒၣ်လၢ แผลน่องซ้ายเป็นรู နီၣ် လၢအခီၣ် လၢအဆွဲတကပၤ နီၣ် အခီၣ်ဒုၣ်သၣ်ထူၣ်ဖျိတဲဝဲဒၣ်, ဝံၤဘျီခံဂၤတဂၤန့ၣ် ယိၤသုးစ့ၢ်ကီး အမံၤဝဲဒၣ်လၢ မၤဟါမၣ် ဟးယံစးလဲၣ် 48 နံၣ်, တၢ်တဂၤအံၤန့ၣ်ဒီး တဲဝဲဒၣ် ထူၣ်ဖျိခံဆူယံၤ တဲဝဲဒၣ် နီၣ် หัวเข่าซ้าย လၢအခီၣ်လ့ခိၣ်အစ့ၣ်တကပၤ, ဝံၤဘျီသၢဂၤတဂၤန့ၣ် ကိးဝဲဒၣ် အီစီၤ အီ ประสิทธิ์ พรหมฉ่ำ နီၣ် အသးအိၣ်ဝဲဒၣ် 44 နံၣ် အအံၤတဂၤအံၤ တဲဝဲဒၣ်လၢဘၣ်ဒိဝဲဒၣ်လၢ အဂုာ်ဃံလၢအဆွဲတကပၤ နီၣ် ကျိက့အိၣ်တ့ၢ် နီၣ် မ့ၣ်ပိၢ်အက့ဃီ နီၣ် အိၣ်တ့ၢ်ဝဲဒၣ်လၢ အဂုာ်ဃံကျါ တဲဝဲဒၣ်ကကန့ၣ်, ဝံၤဘျီန့ၣ်ဒီး นิ้วมือกลาง นางก้อย ฉีกขาด နီၣ် အစုနၢသ့ၣ်တဖၣ်န့ၣ် ပကတဲဒ်လဲၣ် ညၣ်ပုညၣ်ဖျ့ဝဲဒၣ် နီၣ် ဒီးအခီၣ်န့ၣ် အိၣ်စ့ၢ်ကီးဝဲဒၣ်ဒီးအပူၤလီၢ်န့ၣ်လီၤ. အဝဲန့ၣ်ကွဲးဃာ်ဝဲဒၣ်ပှဲၤပှဲၤန့ၣ်လီၤ. အဝဲန့ၣ်တၢ်ကဲထီၣ်သးဖဲမဟါတနံၤ နီၣ် ဖဲဟါခီလီၤ 3 နၣ်ရံၣ်အမံးနံး 50 မ့ၣ်ပိၢ်ပိၢ်ထီၣ် ပှၤလၢအဘၣ်ဒိသၢဂၤန့ၣ်ဒုးမ့ၢ်ဒၣ် ပှၤဘၣ်မူဘၣ်ဒါခဲလၢာ်လီၤ. 50 တဂၤ, 48 နံၣ်တဂၤ, 44 နံၣ်တဂၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကဲထီၣ်ဝဲဒၣ်သးလၢဖးတၢ်အံၤတကပၤ လၢဆၢကတီၢ်နၣ်ရံၣ်ခါအံၤ နီၣ် ယဆိကမိၣ်သးန့ၣ်ဒီး အကဘၣ်ထွဲဒီးတၢ်ဂ့ၢ်တၢ်ကျိၤလၢအပူၤကွံာ်န့ၣ်လီၤ. နီၣ် လၢ အဝဲဒၣ်ယိၤပဒိၣ် အမၤဆူၣ်အသုဝဲသ့ၣ်တဖၣ်လၢအပူၤကွံာ်ဘၣ်ယၤ ယတဲပၠးဂုာ်တံၤသကိးသ့ၣ်တဖၣ်တဘျီလံ. နီၣ် ဖဲန့ၣ်အခါန့ၣ်ဒီး အဝဲဒၣ် ပှၤသံတဘျုးဂၤညါ တၢ်တဘျီန့ၣ်, အဃိသတးဒီး မ့ၢ်ဘၣ်ကွၢ်ကဒါက့ၤ ဖဲန့ၣ်အဝီန့ၣ်ဒုး ဘၣ်လၢ Thaksin အပၢတၢ်လၢညါတဝီ, ဖဲန့ၣ်န့ၣ်ဒီး ဘၣ်ပှၤဟ့ၣ်ကွံာ်ဝဲဒၣ် ပှၤလၢအသံဘၣ်ဒိဘၣ်ထံးသ့ၣ်တဖၣ်အခိၣ်ပှ့ၤ က့တဂၤကဒါက့လီၤ. အကကွဲၢ်ဘူးထီၣ်လၢဆံညါ ဒိးန့ၢ်ဘၣ်ဝဲဒၣ် တဂၤဘၣ်တဂၤန့ၣ် ဘၣ်ဆၣ်နာ်က့ဒီး ပှၤဘၣ်မူဘၣ်ဒါလၢဟ့ၣ်လီၤတၢ်ကလုၢ်သ့ၣ်တဖၣ်အဆၢကတီၢ်ဖဲန့ၣ်ခါန့ၣ်ဒီး ခီဖျိလၢတၢ်မူးတၢ်ရၤအနံၣ်လၢာ်လံအဃိန့ၣ်ဒီး ပှၤလူၤဖီၣ်တချုးနီတဂၤဘၣ်. ယဆိကမိၣ်သး ကဟဲသးခီဖျိလၢတၢ်ဂ့ၢ်တခါန့ၣ်လီၤ. ပှၤလၢအဘၣ်ဒိဘၣ်ထံးသ့ၣ်တဖၣ်အဆွေမျိုးသးတမုာ်ဘၣ်. အဃိသတးဒီးန့ၣ်ဒီး အနံၣ် 20 ပှဲၤထီၣ်န့ၣ် အသူဝဲသးတမုာ်ဘၣ် မၤတၢထီၣ်တၢလီၤကဒီးဝဲဒၣ်တၢ်ကကါအံၤန့ၣ်လီၤ. အဝဲအံၤန့ၣ်ဒီး မ့ၢ်ကဒီးဝဲဒၣ်တၢ်လီၢ်တတီၤလၢ တၢ်ဖီၣ်တၢ်ဆံၣ်တအိၣ်ဘၣ်. အနီၢ်ကီၢ်န့ၣ်ဒုး ပမ့ၢ်တဲလိၤလိၤလၢယိၤကီၢ်မ့ၢ်ပၢဆူၣ်ပၢစိး အသူဝဲသ့ၣ်တဖၣ် အသူဝဲမ့ၢ်အဲၣ်ဒိးနီၤဖးပဲာ်ဖးထံကီၢ်န့ၣ်ဒုး တၢ်တခါပနၢ်ပၢၢ်သ့မး. ဘၣ်ဆၣ်နာ်က့ဒီး ယိၤသုးဒ်သိးဒီးပသ့ၣ်ညါအသိးန့ၣ်ဒီး တမ့ၢ်လၢ ပၢဆူၣ်ပၢစိးတၢ်က့ဘၣ် ဒ်သိးဒီးအိၣ်လၢပသိးပကျါလီၤ. ပၢတၢ်လၢတၢ်အဲၣ်တၢ်ကွံက့လီၤ. အဃိသတးဒီးန့ၣ်ဒီး ပတဲတဘၣ်ဘၣ်နီၤ မ့ၢ်တၢ်ဘၣ်တမုာ်ဘၣ်လၢကျဲဒ်လဲၣ်ဒုး ပတသ့ၣ်ညါဘၣ်နီၤ. အဝဲန့ၣ်ဒီး ဖးတၢ်အဲၣ်အတၢ်ဂ့ၢ်တၢ်ကျိၤ လၢတၢ်ဆၢကတီၢ် 2 သီအတီၢ်ပူၤ အသူဝဲမၤပိၢ်ထီၣ်ဝဲဒၣ်တၢ်သၢဘျီ ဒီးပှၤဘၣ်ဒိဘၣ်ထံးအိၣ်ဝဲဒၣ်န့ၣ်လီၤ. မ့မ့ၢ်လၢတၢ်သံတၢ်ပှၢ်ဃီဒီး တၢ်ကစီၣ်တကွဲးဖျါဝဲဒၣ်ဘၣ်နီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.